လံာ်ထါစံးထီၣ်ပတြၢၤ အယုၢ် 37 အဆၢဖိ 1 တုၤလၢ 40. မၤကိၢ်ထီၣ်နသးလၢပှၤတၢ်အၢဖိအဃိတဂ့ၤ, သးက့ၣ်ပှၤမၤအၢမၤသီတၢ်တဂ့ၤ. အဂ့ၢ်ဒ်အံၤ, ကဘၣ်တၢ်ကူးကွံာ်ချ့သဒံး ဒ်တီၢ်မုၢ်အသိး, ဒီးဒ်နီၣ်ဧိၤမံၤဧိၤအသံကစဲးအသိးန့ၣ် ကလီၤညွံးကွံာ်ဝဲလီၤ. သတံၤသန့ၤနသးလၢယွၤ, ဒီးမၤဂ့ၤတၢ်တက့ၢ်. အိၣ်နဲဆိးနဲလၢထံဧိၤကီၢ်ဧိၤအပူၤ, ဒီးအံးက့ၤကွၢ်က့ၤတၢ်မ့ၢ်တၢ်တီတက့ၢ်. မုာ်လၤစ့ၢ်ကီးတၢ်လၢယွၤအပူၤတက့ၢ်, ဒီးကဟ့ၣ်လီၤနၤလၢနသးအတၢ်ဃ့တဖၣ်လၢနသးလီၤ. တလ့ၣ်နကျဲနကပူၤလၢယွၤအလူၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. ဒီးကဒုးဖျါထီၣ်နတၢ်တီတၢ်လိၤ ဒ်တၢ်ကပီၤအသိး, ဒီးနတၢ်စံၣ်ညီၣ်ဒ်မုၢ်ထူၣ်အသိးန့ၣ်လီၤ. အိၣ်ဘှီၣ်ကလာ်လၢယွၤအပူၤ, ဒီးကွၢ်လၢ်အကျဲတက့ၢ်. မၤကိၢ်ထီၣ်နသးလၢပှၤလၢအဘီၣ်ထီၣ်ညီထီၣ်လၢအကျဲအဃိ, လၢပှၤလၢအမၤပှဲၤထီၣ်တၢ်ကူၣ်ထီၣ်အအၢအဃိန့ၣ်တဂ့ၤ. ဆိတ့ၢ်လၢတၢ်သးထီၣ်န့ၣ်, ဒီးလဲၤသဒၣ်တၢ်သးကဲထီၣ်န့ၣ်တက့ၢ်. မၤကိၢ်ထီၣ်နသး တုၤနမၤတၢ်အၢန့ၣ်တဂ့ၤ. အဂ့ၢ်ဒ်အံၤ, ပှၤမၤအၢတၢ်တဖၣ် ကဘၣ်တၢ်ဒီၣ်တဲာ်ကွံာ်အီၤလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. အိၣ်ဒံးတစိၢ်ဖိ, ဒီးပှၤတတီတလိၤတအိၣ်လၢၤဘၣ်. မ့ၢ်လံ, နကကွၢ်ဆိကမိၣ်အလီၢ်ထံထံဆးဆး, ဒီးတအိၣ်လၢၤဘၣ်လီၤ. မ့မ့ၢ်ပှၤလၢအသးစူၤ ကန့ၢ်ဘၣ်သါထံဧိၤကီၢ်ဧိၤ, ဒီးကမုာ်လၤတၢ်လၢတၢ်ဃူတၢ်ဖိးအါအါကလဲာ်အပူၤလီၤ. ပှၤတတီတလိၤ ကူၣ်ထီၣ်ထီဒါပှၤတီပှၤလိၤ, ဒီးအ့ၣ်သဃံးအမဲလၢအလိၤလီၤ. ယွၤနံၤဘၣ်အီၤလီၤ. အဂ့ၢ်ဒ်အံၤ, ထံၣ်ဝဲလၢအမုၢ်တနံၤကဟဲလီၤ. ပှၤတတီတလိၤဘီၣ်ထီၣ်အနး, ဒီးသူထီၣ်အချံ, ဒ်သိးအကမၤလီၤဃံၤပှၤဘၣ်နးဘၣ်ဖှီၣ်, ဒီးပှၤဖှီၣ်ဖိယာ်ဖိ, ဒ်သိးအကမၤသံပှၤလၢအသးစၢၢ်ဆၢလၢကျဲန့ၣ်လီၤ. အနးအဘီန့ၣ် ကလဲၤနုာ်လၢအသးဒၣ်ဝဲအပူၤ, ဒီးအချံန့ၣ် ကကၢ်ကွံာ်လီၤ. တၢ်တစဲးဖိအိၣ်ဝဲဒီးပှၤတီပှၤလိၤန့ၣ် ဂ့ၤန့ၢ်ပှၤတတီတလိၤအစုလီၢ်ဒိၣ်အခီၣ်ခိၣ်အါန့ၣ်တက့ၢ်လီၤ. အဂ့ၢ်ဒ်အံၤ, ပှၤတတီတလိၤအစုကကၢ်ကွံာ်, မ့မ့ၢ်ပှၤတီပှၤလိၤန့ၣ် ယွၤမၤစၢၤအီၤလီၤ. ယွၤသ့ၣ်ညါပှၤအလၢအပှဲၤအမုၢ်နံၤတဖၣ်, ဒီးအတၢ်န့ၢ်သါန့ၣ် ကအိၣ်လီၤထူလီၤယိာ်လီၤ. လၢအဆၢအၢအကတီၢ်သီန့ၣ် အမဲာ်တဆှးဘၣ်. လၢတၢ်သၣ်ဝံၤလီၤဒိအမုၢ်နံၤန့ၣ် ကဘျဲးအီၤလီၤ. အဂ့ၢ်ဒ်အံၤ, ပှၤတတီတလိၤကဟးဂီၤလီၤ. ဒီးယွၤအဒုၣ်အဒါန့ၣ် ကမၤအသးဒ်သိဖိအသိအသိးန့ၣ်, ကဒံကွံာ်ဝဲဒ်မ့ၣ်အူခုၣ်အသိးန့ၣ်လီၤ. ပှၤတတီတလိၤန့ၣ် လိၣ်တၢ်, ဒီးတလိၣ်က့ၤဘၣ်. မ့မ့ၢ်ပှၤတီပှၤလိၤန့ၣ် သးကညီၤတၢ်, ဒီးဒုးလိၣ်တၢ်လီၤ. အဂ့ၢ်ဒ်အံၤ, ပှၤလၢအဘၣ်တၢ်ဆိၣ်ဂ့ၤလၢအီၤန့ၣ် ကန့ၢ်ဘၣ်သါထံဧိၤကီၢ်ဧိၤန့ၣ်လီၤ. ဒီးပှၤလၢအဘၣ်တၢ်ဆိၣ်အၢလၢအီၤန့ၣ် ကဘၣ်တၢ်ဒီၣ်တဲာ်ကွံာ်အီၤလီၤ. ယွၤဒုးထွဲပှၤကညီအခီၣ်လီၤ. ဒီးမုာ်လၤဝဲလၢအကျဲလီၤ. မ့ၢ်လီၤဃံၤဝဲဘၣ်ဆၣ်ဒီး တဟးဂီၤတုၤအလၢာ်ဘၣ်. အဂ့ၢ်ဒ်အံၤ, ယွၤမၤစၢၤအီၤလၢအစုလီၤ. ယမ့ၢ်တ့ၢ်ပှၤအသးစၢ်, ဒီးယကဲထီၣ်လံပှၤသးပှၢ်လံ, ဒီးပှၤတီပှၤလိၤဘၣ်တၢ်လဲၤသဒၣ်အီၤမ့ၢ်ဂ့ၤ, အချံအသၣ်ဃ့အီၣ်တၢ်မ့ၢ်ဂ့ၤန့ၣ် ယတထံၣ်ဘၣ်. သးကညီၤဝဲသ့တနံၤကျၢၤ, ဒီးဒုးလိၣ်တၢ်, ဒီးအချံအသၣ်န့ၣ် ကဘၣ်တၢ်ဆိၣ်ဂ့ၤအီၤလီၤ. ဟးသဒၣ်ကွံာ်တၢ်အၢ, ဒီးမၤတၢ်ဂ့ၤ, ဒီးအိၣ်လီၤစိၤလီၤထီတက့ၢ်. အဂ့ၢ်ဒ်အံၤ, ယွၤအဲၣ်တၢ်စံၣ်ညီၣ်တီ, ဒီးတလဲၤသဒၣ်ဘၣ်အပှၤစီဆှံဘၣ်. အဝဲသ့ၣ်တဖၣ်န့ၣ် ဘၣ်တၢ်အံးက့ၤကွၢ်က့ၤအီၤ လီၤထူလီၤယိာ်လီၤ. မ့မ့ၢ်ပှၤတတီတလိၤအချံအသၣ်န့ၣ် ကဘၣ်တၢ်ဒီၣ်တဲာ်ကွံာ်အီၤလီၤ. ပှၤတီပှၤလိၤန့ၢ်ဘၣ်သါထံဧိၤကီၢ်ဧိၤ, ဒီးအိၣ်ဝဲဆိးဝဲလီၤစိၤလီၤထီလီၤ. ပှၤတီပှၤလိၤအထးခိၣ်န့ၣ် ကတိၤတၢ်ကူၣ်သ့, ဒီးအပျ့ၤကတိၤတၢ်စံၣ်ညီၣ်တီလီၤ. ယွၤအတၢ်သိၣ်တၢ်သီအိၣ်ဝဲလၢအသးကံၢ်ပူၤ, ဒီးအခီၣ်န့ၣ် တလီၤတလံၤဘၣ်နီတစုဘၣ်. ပှၤတတီတလိၤအိၣ်ခိးတဒၢပှၤတီပှၤလိၤ, ဒီးဃုမၤသံအီၤလီၤ. ယွၤတလဲၤသဒၣ်ဘၣ်အီၤလၢအစုပူၤဘၣ်, ဒီးတုၤအဘၣ်တၢ်စံၣ်ညီၣ်အီၤဒီး တစံၣ်ညီၣ်ဃာ်ဘၣ်အီၤဘၣ်. မုၢ်လၢ်တၢ်လၢယွၤ, ဒီးတိၢ်န့ၢ်အကျဲတက့ၢ်. ဒီးကပာ်ထီၣ်ထီနၤ, ဒ်သိးနကန့ၢ်ဘၣ်သါထံဧိၤကီၢ်ဧိၤန့ၣ်လီၤ. တုၤပှၤတတီတလိၤဘၣ်တၢ်ဒီၣ်တဲာ်ကွံာ်အီၤန့ၣ် နကထံၣ်ဘၣ်လီၤ. ယထံၣ်ဘၣ်ပှၤတတီတလိၤ အိၣ်ဒီးအကညီၢ်ဒိၣ်, ဒီးမၤလဲၢ်ထီၣ်အသး ဒ်သ့ၣ်သံကစဲးလၢအအိၣ်လၢအလီၢ်ဒၣ်ဝဲအပူၤအသိးန့ၣ်လီၤ. ဘၣ်ဆၣ်ဒီးဒံကွံာ်ဝဲ, ဒီးကွၢ်ကွၢ်, တအိၣ်လၢၤဘၣ်. ဒီးယဃုအီၤ, ဒီးယထံၣ်န့ၢ်အီၤတသ့ဘၣ်. တိၢ်နီၣ်ပှၤအလၢအပှဲၤ, ဒီးကွၢ်ထံပှၤအတီအလိၤန့ၣ်တက့ၢ်. အဂ့ၢ်ဒ်အံၤ, ပှၤတဂၤန့ၣ် အကတၢၢ်မ့ၢ်တၢ်ဃူတၢ်ဖိးလီၤ. မ့မ့ၢ်ပှၤမၤကမၣ်တၢ်တဖၣ်န့ၣ် ကတုၤလၢတၢ်ဟးဂီၤတပူၤဃီလီၤ. ပှၤတတီတလိၤအကတၢၢ်န့ၣ် ကဘၣ်တၢ်ဒီၣ်တဲာ်ကွံာ်လီၤ. ဘၣ်ဆၣ်ဒီး ပှၤတီပှၤလိၤအတၢ်အုၣ်က့ၤခီၣ်က့ၤန့ၣ် ဟဲလၢယွၤအအိၣ်လီၤ. မ့ၢ်ဝဲလၢအတိာ်တဖျၢၣ် လၢတၢ်မၤကိၢ်မၤဂီၤအဆၢအကတီၢ်န့ၣ်လီၤ. ဒီးယွၤမၤစၢၤအီၤ, ဒီးမၤပူၤမၤဖျဲးအီၤလီၤ. မၤပူၤမၤဖျဲးအီၤဒီးပှၤတတီတလိၤ, ဒီးအုၣ်က့ၤခီၣ်က့ၤအီၤလီၤ. အဂ့ၢ်ဒ်အံၤ, သန့ၤအသးလၢအီၤလီၤ.